ဂီၤနံၤဟါနၤလၢအဂ့ၤ ပှၤဖိ, အဲၣ်ဒိးတဲ ပဲာ်ထံနီၤဖးဘၣ်ဃးဒီး ပ KNU ခိၣ်နၢ်သၢဂၤ ဒီးတၢ်ဖံးတၢ်မၤ နီၣ်ဖဲ ပကွၢ်လၢတၢ်တဂၤမ့ၢ်ဒၣ် ပဒိၣ်ကွဲၤထူဝ့, ပဒိၣ်ကွဲၤထူဝ့န့ၣ်န့ၣ် လၢ အဝဲဖီၣ်ကီၢ်ရ့ၣ်ခိၣ်လၢဘျံးဒဝဲၢ်လံၤလံၤန့ၣ် အဝဲမၤသကိးတၢ်ဒီးဒုၣ်ဒါလီၤ. ဒီးပှၤအါဂၤသ့ၣ်ညါဝဲ, ဒီးပှၤအါဂၤ အဝဲ တယာ်ဝဲဘၣ်မး, အဃိသတးဒီးအိးထီၣ်ဝဲဒၣ်မုၢ်ကျိၤဝဲၤကွာ်လၢန့ၣ်လံၤလံၤလံၤ, ဒီးလၢခံန့ၣ် အဝဲဒ်သိးကထီၣ်ဘးလၢလီၢ်ခၢၣ်သးဂီၤန့ၣ် ဟဲတၢၣ်ပီၣ်တၢၣ်ပီညံလီၤအသးဒီး သရၣ်ဒိၣ် Robert ထွေး လၢကထီၣ်ဘးဝဲဒၣ်လၢလီၢ်ခၢၣ်သးအဂီၢ်, အဝဲဒီးဖုမူတူန့ၣ်ဟဲညံလီၤအသး လၢကထီၣ်ဘးဝဲဒၣ်လၢလီၢ်ခၢၣ်သးအဂီၢ်, ဒီးတုၤလၢအထီၣ်ဘးလီၢ်ခၢၣ်သးန့ၣ် ပသးခုတနီၤမး ဘၣ်မနုၤဃိလဲၣ် အဝဲ ပဒိၣ်ကွဲၤထူဝ့မ့ၢ်ပှၤလၢအသ့စံးသ့ကတိၤ ဘၣ်ဃးလၢထံရူၢ်ကီၢ်သဲးမ့ၢ်ပှၤလၢ အမၤဝဲဂ့ၤမး, အတဲတၢ်နာ်က့ကနၣ်မုာ်မးနီၤ, အဃိသတးဒီး ကြၢးခိၣ်ကြၢးနၢ် ကြၢးလၢ KNU ခိၣ်နၢ်ကစီဒီး ဘၣ်ဆၣ်သနာ်က့လၢတၢ်မၤတခီန့ၣ် မၤဝဲ လဲၤတမျိုးတပါနီၤ ဘၣ်မနုၤဃိလဲၣ်န့ၣ် ပကွၢ်က့ၤလၢ အဝဲထီၣ်ဝဲဒၣ်ကီၢ်ခိၣ် ထီၣ်ဝဲနၣ်ရံၣ်ခိၣ်တုၤလၢအခီၣ်ထံးန့ၣ် အဝဲတဲဝဲဒၣ်လၢ ကီၢ်ခိၣ်စီၤဘးအူကၠံတၢ်ကတိၤလွံၢ်ထံၣ်န့ၣ် ပဘၣ်ဆီလဲကွံာ်အီၤ, ဘၣ်မနုၤတဘၣ်ထွဲဘၣ်ဃးတဘၣ်လိာ်အသးဒီးဆၢကတီၢ်ခဲခါခဲအံၤဘၣ်. အဃိသတးန့ၣ် ကီၢ်ခိၣ်စီၤဘးအူကၠံဒါလီၤကျဲဝဲန့ၣ် အဝဲအဲၣ်ဒိးမၤဟးဂီၤဝဲမး, အဝဲအဲၣ်ဒိးဆီလဲကွံာ်ဝဲ, အဝဲန့ၣ်ခီပညီမ့ၢ်ပှၤတဂၤလၢ အသ့ဘၣ်ဆၣ်ဒီး အဲၣ်ဒိးမၤဟးဂီၤဝဲ တၢ်သိၣ်အသီတၢ်ဘျၢသ့ၣ်တဖၣ်အံၤန့ၣ် ပှၤအါဂၤတတူၢ်လိာ်အီၤဘၣ်. ဒီးအဂၤတမံၤဖဲ ဒေါ်အောင်ဆန်းစုကြည် ဟဲလၢအမဲရကၤန့ၣ် အဝဲဟဲဃုာ်ဒီးဝဲ ခီပညီမၤသကိးဒီးဒုၣ်ဒါမး, အဃိသတးန့ၣ် မၤသကိးဒီးအဝဲ ဒေါ်အောင်ဆန်းစုကြည် ဟဲကွဲ ဟဲဒီးဟဲပိာ် ဒေါ်အောင်ဆန်းစုကြည် ဆူအမဲရကၤဒ်သိးဒီးအဝဲ ကကဲဝဲဒၣ်တၢ်အုၣ်တဒုလၢ ဒေါ်အောင်ဆန်းစုကြည် ကဟဲပျးအီၤဒ်သိးလၢ ဒေါ်အောင်ဆန်းစုကြည် ကန့ၢ်ဘၣ်စ့မး အဝဲန့ၣ်မ့ၢ်ဒၣ် အဝဲပှၤတၢတဂၤ ဒီးပှၤခံတဂၤလၢအမ့ၢ်ဒၣ် နဲၣ်ရွဲၣ်ခိၣ်ကျၢၢ်လၢအမ့ၢ်ဒၣ် ပဒိၣ်တၢ်ဒိၣ်မူ, ပဒိၣ်တၢ်ဒိၣ်မူန့ၣ် အဝဲမ့ၢ်ပှၤတဂၤလၢ အဝဲအဖျဲးလီၤ, ပှၤလၢအအဲၣ်ထံအဲၣ်ကီၢ်လီၤ. သနာ်က့ဒီးတၢ်တမံၤလၢအမၤဝဲန့ၣ် ဖျါသးလၢ ခီပညီဖီၣ်ဝဲတတုၤဘၣ်မး, ဟံးဝဲတတုၤဖီၣ်ဝဲတတုၤဘၣ်. ဘၣ်မနုၤဃိလဲၣ် အဝဲ တဲဝဲဒၣ်လၢ ပှၤမၤပဒုးတၢ်ခဲအံၤန့ၣ် ပဘၣ်ကွၢ်လၢ Geneva Convention ခီပညီ Geneva တၢ်သိၣ်အသီတၢ်ဘျၢအိၣ်ကလဲၣ်. ပမ့ၢ်ကွၢ်ထံန့ၣ် ပမ့ၢ်ဒၣ်ပှၤပၢၢ်ဆၢတၢ်တဒူၣ်လီၤ. Geneva န့ၣ် ပမံၤပသးပတၢ်ကရၢကရိထီၣ်ဘးတန့ၢ်ဘၣ်. ပအိၣ်လၢကီၢ်မး အဝဲထီၣ်ဘးလီၤမး. အဃိသတးလၢကီၢ်ပယီၤပူၤန့ၣ် ကအိၣ်ဒၣ်လၢ ကီၢ်ပယီၤတဘ့ၣ်လၢ ကထီၣ်ဆူ Geneva န့ၣ် ပှၤစံၣ်ညီၣ်ကသ့န့ၣ်မ့ၢ်ဒၣ်လၢသုးမီၤစိရိၤပဒိၣ်လီၤ. မ့ၢ် KNU န့ၣ် တၢ်ကရၢကရိဖိတခါလီၤလၢအအိၣ်လၢ ကီၢ်ပယီၤပူၤန့ၣ် အမံၤတကထီၣ်တုၤလၢ Geneva မ့ၢ်တအိၣ်ဘၣ်မး. အဃိသတးန့ၣ် အဝဲတဲဒၣ်လၢသုးခိၣ်ကျၢၢ်နၢၤဒါမၤသံ ပယီၤ 20 ဂၤန့ၣ် ခီပညီထီဒါ Geneva Convention အထီဒါဝဲကသံကလဲၣ်, တမၤသံဒုၣ်ဒါဒီးလဲၤထီဒါ Geneva Convention ကလီၤ. ပယီၤမၤသုးမၤဒူဖိသဝီဖိ ဒီးအိၣ်ဆါဒီးကီၢ်ဒီး အိၣ်ဒီးမံၤလၢကီၢ်ပယီၤနီၤဆါဒီး Geneva Convention မၤသံကလီၤ. အဃိသတး တၢ်ဆိကမိၣ်ဒ် တၢ်ဆိကမိၣ်တခါလၢ အမၤဝဲလၢအတဲတတုၤဘၣ်, ဖီၣ်ဝဲတတုၤဘၣ်ဒီးဆိကမိၣ် ကြီဝဲယဲန့ၣ် ခီပညီမ့ၢ်တမ့ၢ်တၢ်လၢအကဲဘျုးဘၣ်မး. အဃိသတးဒီး မ့မ့ၢ်ခိၣ်နၢ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့သနာ်က့ဒီး ခီဖျိလၢအဖီၣ်တၢ်မၤဝဲခီန့ၣ် ဆိကမိၣ်ဆိဝဲထီတလၢ ဒီး မၤဝဲတခီဒီးအတၢ်တတုၤအထီၣ်ဘးအဃိန့ၣ် ကဲထီၣ်တၢ်ကီတၢ်ခဲ. အဃိပှၤလၢ သ့ပှၤဘၣ်လၢမ့ၢ်အိၣ်လၢတၢ်ကရၢကရိပူၤန့ၣ် အဲၣ်ဒိးထုးဖျိးဝဲကန့ၣ်မး. အဃိသတးမ့ၢ်တၢ်လၢ ထီဒါဝဲဒၣ် အဝဲတၢ်ကရၢကရိအတၢ်ဖံးတၢ်မၤအကျိၤအကျဲလီၤနီၤ. အဃိသတးဒီးပှၤအါဂၤ ဒုးသ့ၣ်ညါစ့ၢ်ကီးလီၤ. ပဒိၣ်တၢ်ဒိၣ်မူန့ၣ်မ့ၢ်ပှၤလၢအဖျဲး အကၠီလၢညါ အကၠီအပုၢ်အမၤတၢ်ပၢၢ်ဆၢဒီဒူၣ်လီၤမး. အဃိသတးဒီးမ့ၢ်ပှၤလၢအဖျဲးတဂၤလီၤ. ဘၣ်ဆၣ်သနာ်က့ဒီး တၢ်လၢအမၤန့ၣ်ဖီၣ်ဝဲတတုၤဘၣ်. ဒီးလၢပှၤသၢဂၤတဂၤမ့ၢ်ဝဲဒၣ် ပဒိၣ် Roger, ပဒိၣ် Roger န့ၣ် အဝဲ လၢအစးထီၣ်ကဲပဒိၣ်လံၤန့ၣ် အဝဲမၤ လဲၤမၤကၤလီၤ ခီပညီကဲပှၤမၤအီၣ်တၢ်ပၢၢ်ဆၢတဂၤမး, မၤလဲၤမၤကၤလီၤ, မၤလၢကီၢ်ရ့ၣ်လံၤလံၤသနာ်က့န့ၣ် မၤလဲၤမၤကၤ, ဒီးမၤဒီးယိၤဒီးမနုၤ မၤလဲၤမၤကၤဒီးအဝဲကျိၣ်စ့ဒုးအိၣ်အါမး အဝဲကျိၣ်စ့အါ အဟံၣ်ဃီအိၣ်ဒီဒူၣ်လီၤ. ဒီးလၢခံမၤဒီးခီၣ် မၤလၢခီၣ် မၤကဲခီၣ်ခိၣ်တဂၤသနာ်က့န့ၣ် တၢ်ဟဲနုာ်ဝဲမၤအီၣ်တၢ်လၢထံဖိကီၢ်ဖိအဖီခိၣ်ဒီဒူၣ်, ပှၤသ့ၣ်ညါဘၣ်ဆၣ်ပှၤတတဲဘၣ်. အဃိသတးဒီးအဝဲမ့ၢ်ပှၤလၢ ခီပညီမၤအီၤတၢ်ပၢၢ်ဆၢတဂၤမး, ဒီးအဂၤတမံၤဖဲလၢအဝဲတၢ်တီထီၣ်လၢ လီၢ်ခၢၣ်သးထီဘိကမံးတံာ်ဘျီန့ၣ် အဝဲ ပှၤပာ်လၢဒီဒၢဝဲၢ်ကျိၤခိၣ်, ပာ်လၢဒီဒၢဝဲၢ်ကျိၤခိၣ်န့ၣ် ခီပညီဒ်သိးလၢပဒိၣ်တၢ်ဒိၣ်မူတဲဝဲလၢ ပမၤတၢ်န့ၣ် ခီပညီပမၤသံအန့ၣ် ထီဒါ Geneva, သနာ်က့ဒီးအဝဲမၤတၢ်ဘၣ်ဃးလၢ ပနံၣ်သူတၢ်ဖံးတၢ်မၤလၢ ဟီၣ်ခိၣ်ဒီဖျၢၣ်ထီဒါဝဲန့ၣ် အဝဲန့ၣ်တထီဒါ Geneva အီၤ အဝဲန့ၣ် မ့ၢ်တၢ်လၢထီဒါ Geneva အဃိသတးဒီး မ့ၢ်တၢ်လၢထီဒါဝဲဒီးမၤဝဲ, အဃိသတးပ KNU တၢ်ကရၢကရိအံၤန့ၣ် လဲၤဘျးစဲလိာ်သးဒီးပနံၣ်သူ လၢအမ့ၢ်ဝဲဒၣ်ဟီၣ်ခိၣ်ဒီဖျၢၣ်ထီဒါဝဲ, အဃိသတးမၤတၢ်တခါလၢ အမၤလီၤဝဲဒၣ် ပတၢ်ကရၢကရိအသူအသံးလီၤမး, အဃိသတးန့ၣ် ပခိၣ်ပနၢ်ဒ်အံၤန့ၣ် ပှၤလၢအမၤအီၤတၢ်ပၢၢ်ဆၢဒ်အံၤမ့ၢ်အိၣ်အါန့ၣ် ထံကီၢ်ကန့ၢ်ဂီၤဒီးဆိကမိၣ်တဂ့ၤ, ထဲလၢမၤအီၤဟၢဖၢဆးဒီး မၤသကိးဒီးဒုၣ်ဒါမ့ၢ်ဝံၤလီၤဖဲန့ၣ်လီၤ. နထူကီၢ်ဖိဘၣ်ဖှီၣ်ဘၣ်နးကဲထီၣ်ဒိၣ်ဂၤတဲာ်လၢ အကလီၢ်လီၢ်လၢအကကွဲၢ် ဒီးဖျိးစုထံကီၢ်ဂၤ, ခီဖျိလၢခိၣ်နၢ်မၤအီၤတၢ်ပၢၢ်ဆၢဒ်အံၤအါအဃိသတးဒီး ထံကီၢ်ဖိသ့ၣ်တဖၣ်န့ၣ် အိၣ်ဝဲတသ့အိၣ်ဘၣ်ဒီးတဘၣ်ဖျိးစုထံဂီၢ်ကီၢ်ဂၤလီၤနီၤ. အဃိသတးပခိၣ်နၢ်ဒ်အံၤမ့ၢ်အိၣ်အါအါန့ၣ် ထံကီၢ်ကန့ၢ်ဂီၤတဘၣ်ဆိကမိၣ်ဘၣ်. အဃိသတးပှၤလၢ တၢ်လၢပှၤဟီၣ်ခိၣ်ဖျၢၣ်ဒီဘ့ၣ်ထီဒါဝဲဒၣ်န့ၣ် လဲၤမၤသကိးဒီးအဝဲန့ၣ် ပှၤပာ်နၤလၢပှၤအၢပှၤသီကျါစ့ၢ်ကီးလီၤ. ဒီးလၢအဂၤတမံၤဟါန့ၣ် ခီဖျိလၢ သုးမီၤစိရိၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢပှၤသ့ၣ်တဖၣ်အံၤ အတၢ်ကူၣ်အိၣ်သ့တအိၣ်ဘၣ်. အဃိသတးဒီးဟံးဝဲဒၣ်လၢကျိၣ်လၢစ့, ဟံးဝဲဒၣ်လၢတၢ်စိတၢ်ကမီၤဘျီဒီး ပှၤလဲၤဒုးအိၣ်ထီၣ်ဝဲဒၣ်ပနံၣ်သူဆဲးကျၢအသးဒီးပှၤဟီၣ်ခိၣ်ဖျၢၣ် ပနံၣ်သူသ့ၣ်တဖၣ်လၢပှၤထီဒါလၢဟီၣ်ခိၣ်ဒီဘ့ၣ် အဃိသတးဒီးလၢခံကတၢၢ်န့ၣ် ကဲအီၤလီၤ. အဝဲ တၢ်ကရၢမ့ၢ် KNU န့ၣ် မ့ၢ်ဟးဂီၤဝဲ, ဘၣ်ဆၣ်ဒီးမ့ၢ်ဒၣ်မ့ၢ်သုးမီၤစိရိၤအတၢ်ဖီၣ်ပျံၤအတၢ်မၢန့ၢ်ဆၢက့ၤအဃိသတးဒီးအဝဲသ့ၣ်မၤဝဲ, ခီဖျိအဝဲသ့ၣ်အဲၣ်ကျိၣ်အဲၣ်စ့ မၤအီၣ်တၢ်ပၢၢ်ဆၢအဃိသတးဒီးမၤထွဲဝဲန့ၣ်လီၤ. အဃိသတးဒီးပထံၣ်ဘၣ်လၢအထုးထီၣ်ဝဲဒၣ်သုးခိၣ်ကျၢၢ်နၢၤဒါန့ၣ် ခီဖျိလၢ အဝဲတဲဝဲဒၣ်လၢအမၤသံပယီၤအဃိသတးန့ၣ် ထီဒါ Geneva, သနာ်က့ဒီးအဝဲဟီ လဲၤမၤသကိးတၢ်ဒီး ဟီၣ်ခိၣ်ဒီဖျၢၣ်ထီဒါဝဲတၢ်ကရၢကရိလၢပနံၣ်သူတၢ်ဖံးတၢ်မၤသ့ၣ်တဖၣ်, ဒီးပှၤပာ်အီၤလၢအလီၢ်ဒိၣ်လီၢ်ထီန့ၣ် မ့ၢ်တၢ်လၢအထီဒါဝဲ KNU တၢ်ဘျၢန့ၣ်